ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးခု ကိးနီၢ်ဂၤဒဲးန့ၣ်တက့ၢ်. အဝဲတနံၤညါအံၤ ယကတဲဝဲဒၣ်တၢ်ကစီၣ်ဒုးကအိၣ်ဝဲဒၣ်ခံခါသၢခါ, နီၣ်ဂံၢ်တၢတခါန့ၣ် မ့ၢ်ဝဲဒၣ်သုးက့လွံၢ်အတၢ်ကစီၣ်လီၤ. နီၣ်ဂံၢ်တၢတခါန့ၣ် မ့ၢ်ဝဲဒၣ်သုးက့လွံၢ်အတၢ်ကစီၣ်လီၤ. ဒီးခံခါတခါန့ၣ် ကမ့ၢ်ဝဲဒၣ်သုးက့သၢအတၢ်ကစီၣ်, ဒီးသၢခါတခါန့ၣ် ကမ့ၢ်ဝဲဒၣ် အဝဲပကတဲလၢ TNLA အတၢ်ကစီၣ် ဒီးအတၢ်မၤနၢၤဖးဒိၣ်အဂ့ၢ်န့ၣ်လီၤ. ဒီးတၢ်ကစီၣ် တချုးလၢ ယအဲၣ်ဒိးတဲဒံးဘၣ်န့ၣ် ဆၢဂ့ၤဆၢဝါသု, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မၤထီၣ်အီၣ်ထီၣ် ဘၣ်မုာ်ကုလၢ ဂ့ၤဒံးဘၣ်ဖိ, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တၢ်မ့ၢ်ပၢၢ်ဒီးဆၢသၢ, တၢ်မ့ၢ်ဘံဒီးခိၣ်ပၢ, တၢ်မ့ၢ်တတုၤသိဘၣ်ဒီးထုးတုၤသိန့ၣ် မ့ၢ်ဝဲဒၣ် ကညီဖိပမူပဒါကိးဂၤဒဲးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲတၢတၢတခါန့ၣ် ယဟံးန့ၢ်လၢအဝဲ KIC အပူၤ ကွဲးလီၤဒၣ်ဖဲတနံၤညါအံၤလီၤ. အဝဲန့ၣ်ဘၣ်ဃးဒီးသုးက့လွံၢ်အတၢ်ကစီၣ်လီၤ. သုးက့လွံၢ်န့ၣ် ပစးထီၣ်မဟါကိၣ်လၢလါယူၤ 15 သီဖဲန့ၣ်န့ၣ် အဝဲ ပယီၤလၢအအိၣ်ဝဲဒၣ်တနီသရံၣ်ထံကျိကၢၢ်ခိၣ် လၢအမ့ၢ်ဝဲဒၣ်လၢၢ်ဖးဒိၣ်န့ၣ် ဘၣ်ဃ့ၢ်ထီၣ်ဟးထီၣ်ကွံာ်ဝဲဒၣ်, ဒီးဖဲလၢအဃ့ၢ်ထီၣ်ဟးထီၣ်ကွံာ်ဝဲဒၣ်အဆၢကတီၢ်န့ၣ် ခဲအံၤန့ၣ် ပှၤလၢအစံၣ်ဖျိသ့ၣ်တဖၣ်န့ၣ် က့ၤစံၣ်ဝဲဒၣ်တုၤလၢသကိးအိၣ်, ဒီးတၢ်ကလုၢ်န့ၣ်လီၤဝဲဒၣ်လၢ ပှၤဝဲအံၤန့ၣ် ခီပညီတၢ်ကလုၢ်န့ၣ်လီၤဝဲဒၣ်လၢပှၤဝဲအံၤန့ၣ် အဝဲ ကဘၣ် အခီပညီတၢ်ကလုၢ်လီၤဝဲဒၣ်လၢပှၤဝဲန့ၣ် ကဘၣ်က့ၤထီၣ်ကဒါက့ၤဝဲဒၣ် အဝဲန့ၣ်လၢၢ်ဖးဒိၣ်တၢ်လီၢ်တၢ်ကျဲမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ခဲအံၤန့ၣ် အဝဲစးထီၣ်ထိဝဲဒၣ်သုးကျိၤလံန့ၣ်လီၤ. ဘၣ်ဆၣ်ဒီးဖဲလၢအဟဲထိဝဲဒၣ်သုးကျိၤ အဟဲဝဲဒၣ်လၢကျဲအဆၢကတီၢ်န့ၣ် အဝဲန့ၣ် KNLA ဒီး KNDO ဒီး PDF သ့ၣ်တဖၣ် ဒီးသုးမုၢ်အဂၤသ့ၣ်တဖၣ်န့ၣ် ပာ်ဖှိၣ်လီၤအလိၣ်အသး ဒီးခိးလီၤဝဲဒၣ် တုၤလီၤထီၣ်ဘး, ဒီးဖဲလၢအဟဲလၢကျဲတဝာ်အဆၢကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်ဒီးတၢ်ဒုးတၢ်ယၤအဝဲန့ၣ်, ဒီးပထံၣ်ဘၣ်လၢ ပယီၤအသုးန့ၣ် ခီပညီန့ၣ် ခီပညီပထံၣ်ဘၣ်လၢပယီၤသုးန့ၣ် ဟဲဝဲဒၣ်ဒီးကလဲၤဝဲဒၣ် ဆူမဲာ်ညါန့ၣ် လဲၤဝဲတန့ၢ်လၢၤဘၣ်. လၢလဲၤဝဲတန့ၢ်လၢၤဘၣ်အမဲာ်ညါန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ ဒီးအိၣ်ကတၢၢ်ကွံာ်ဝဲဒၣ်ဖဲန့ၣ်, ဆၢကတီၢ်ခဲဒုးအိၣ်ဝဲဒၣ် က့ၤဆူအလီၢ်ခံဒီး ပှၤတပျဲအီၤဘၣ်. ကလဲၤဆူမဲာ်ညါဒီး အဝဲပထံၣ်လၢ လဲၤဝဲတန့ၢ်လၢၤဘၣ်. လၢခီဒီးတၢ်စူၤပၠး သိထီၣ်မုၢ်ကၣ် ဆိကမိၣ်သးဒၣ်တၢ်ကီတၢ်ခဲကအိၣ်ဝဲဒၣ်န့ၣ်လီၤ. အဝဲန့ၣ် ယအဲၣ်ဒိးပာ်ဖျါက့ၤဝဲဒၣ် သုးက့လွံၢ်အတၢ်ကစီၣ်တကဲးဖိ လၢ KIC ကွဲးလီၤဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ် ဒီးလၢ KIC န့ၣ် ကွဲးလီၤဝဲစ့ၢ်ကီး, ဒီးလၢအဝဲန့ၣ် ခေတ်သစ် Media န့ၣ် ကွဲးလီၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ဘၣ်ထွဲဘၣ်ဃးလၢအဝဲန့ၣ် သုးက့သၢတခီပၤ, တၢ်န့ၣ်သုးက့သၢ ပရဲလိာ်ကျိအမုၢ်နံၤတခီပၤမ့ၢ်နီၤ. နတၢ်ကျါန့ၣ်န့ၣ် လၢညါပှၤကညီယီၢ်န့ၣ်ခါန့ၣ် သုးက့သၢဟီၣ်ကဝီၤလီၤ. ဒီးခဲန့ၣ်သုးက့သၢဟီၣ်ကဝီၤလီၤ. ချၢၣ်လွံၢ်ထူၣ်ကီၢ်ရ့ၣ်, အဝဲန့ၣ်န့ၣ် ကဘၣ်ဖဲသုးရ့ၣ်ဃိးဒီးသုးရ့ၣ်ခွံအဆၢ, ဖဲအဝဲန့ၣ်န့ၣ် ကိးဝဲဒၣ်လၢ ပကတဲလဲၣ်န့ၣ် ကၠီတဒါ အဝ့ၢ်ပူၤန့ၣ်လီၤ. ဒီးပထံၣ်ဘၣ်လၢတၢ်ကစီၣ်န့ၣ် ဟးထီၣ်ဝဲဒၣ်လၢ ဖဲကၠီတဒါအဝ့ၢ်ပူၤန့ၣ် ပယီၤအသုး အိၣ်ဝဲဒၣ် စစ်ဆင်ရေး ခီပညီန့ၣ် အိၣ်ဝဲဒၣ်ဆီလီၤအသးလၢပကတဲတူၢ်လိာ်အမ့ၢ် တၢ်လီၢ်တခါခါမ့ၢ်နီၤ. ဆီလီၤအသးဒီးအဝဲန့ၣ်မၤဝဲဒၣ်ပှၤခိးစ့တၢ်မ့ၢ်နီၤ, ခိးစ့ဝဲဒၣ်တၢ်ဒီး အဝဲန့ၣ်န့ၣ် ပကတဲလၢခိးစ့ဝဲဒၣ်တၢ် ဂ့ၢ်န့ၣ်ခံဖျၢၣ်မ့ၢ်နီၤ. ဒီးအဝဲန့ၣ်ခိးစ့ဝဲဒၣ်တၢ်ဂ့ၢ်ခံဖျၢၣ်န့ၣ် ပယီၤအသုး ခီပညီပယီၤသုးန့ၣ် အိၣ်ခိးဝဲဒၣ်တၢ်န့ၣ် ခိးစ့ဝဲဒၣ်တၢ်န့ၣ် ဂ့ၢ်န့ၣ်ခံဖျၢၣ်, ဖဲလၢအအိၣ်ခိးစ့ဝဲဒၣ်တၢ်လၢဂ့ၢ်ခံဖျၢၣ်အဆၢကတီၢ်န့ၣ် ပထံၣ်ဘၣ်လၢ KNLA ဒီး KNLA ဒီး PDF သ့ၣ်တဖၣ် ပာ်ဖှိၣ်ထီၣ်လိာ်အသး ဒီးနုာ်လီၤဒုးသကိးဝဲဒၣ်တၢ်, နုာ်လီၤဒုးသကိးဝဲဒၣ်တၢ်ဖဲန့ၣ် လၢဂ့ၢ်ခံဖျၢၣ်န့ၣ်ထီၣ်ဝဲန့ၣ် ဒီးမၤန့ၢ်စ့ၢ်ကီးတၢ်စုကဝဲၤ ဒီးဂီၢ်ဒုးပတဲသ့လီၤမး တၢ်ပယီၤန့ၣ်သံဝဲဒၣ် 16 ဂၤ, ဒီးဘၣ်ဒိဘၣ်ထံးဒုးကအိၣ်ဒံး, နာ်က့ဒီး ပှၤလၢအသံ ပကတဲလၢပယီၤလၢအသံသ့ၣ်တဖၣ်န့ၣ် ပကတဲပှၤမၤနၢၤအကျိအဝးန့ၣ်လီၤ. ဒီး မ့မ့ၢ်လၢတၢ်ကစီၣ်လၢပကတဲလၢအဝဲန့ၣ်န့ၣ်လၢ PDF ပှၤမ့ၢ် KNLA ပှၤဒုးတသ့ၣ်ညါဘၣ်. နကွဲးဖျါဒၣ်လၢပှၤတၢ်ပၢၢ်ဆၢဖိ ကရူၢ်ကရၢခီန့ၣ် အဝဲသံခီပညီန့ၣ် ပကတဲလၢလီၤကွံာ်ဝဲဒၣ်လၢတၢ်ဒုးပူၤဖဲန့ၣ်န့ၣ်တဂၤန့ၣ်လီၤ. လၢတၢ်ဂ့ၢ်အဃိသတးဒီး ပယူးယီၣ်ပာ်ကဲဘၣ်အဝဲသ့ၣ် ဒိၣ်မးလၢအတၢ်ကျဲးစၢးန့ၣ်လီၤ. ဒီးသုးက့သၢခဲအံၤန့ၣ် ကဘၣ်ဂုာ်လိာ်ဂဲၤလိာ်ဝဲဒၣ်ဒ်သိးပယီၤန့ၣ် လၢကထီၣ်ကဆီၣ်ဝဲဒၣ်လၢအပှၢ်အိၣ်ဒ်သိးလၢ သုးက့ယဲၢ်အဆၢမ့ၢ်ဂ့ၤ, လၢသုးက့ယဲၢ်အပူၤမ့ၢ်ဂ့ၤ, ဒီးလၢအဝဲန့ၣ်န့ၣ် ပကတဲသုးက့ယဲၢ်ဆၢမ့ၢ်ဂ့ၤ, သုးက့ယဲၢ်အပူၤမ့ၢ်ဂ့ၤ, ဒီးလၢ အဝဲန့ၣ်န့ၣ် သုးက့သၢဒ်သိးလၢအဝဲန့ၣ် မုၢ်သဲး, မုၢ်သဲး ဒီးသုးကိၣ်ဖျါလ့ခိၣ် ဆီမံၤလိၣ်သ့ၣ်တဖၣ်န့ၣ် ဆှၢန့ၢ်ဝဲတၢ်အီၣ်ကတုၤအဂီၢ်န့ၣ် အဝဲသ့ၣ်တဖၣ်ကျဲးစၢးဝဲ, ဒီးပယီၤန့ၣ် ဖဲအပူၤကွံာ်မဟါကိၣ်န့ၣ် အိၣ်လၢလၢၢ်ပျီတဒိၣ်န့ၣ် ကဘၣ်က့ၤစံးထီၣ်က့ၤတၢ်အီၣ်တၢ်အီဒ်သိးလၢလၢၢ် လၢ မုၢ်သဲး ဒီးအဝဲက့ၤလီၤစ့ၢ်ကီးဝဲန့ၣ်လီၤ. က့ၤလီၤဝဲဒၣ်န့ၣ် ပကတဲလဲၣ်န့ၣ် တဆှၢဝဲလီၤပျံၤတၢ်မနုၤဘၣ် တၢခံသၢန့ၣ် ဟးထီၣ်ဒီးက့ၤတမှံဝဲဒၣ်လီၤ. အဃိသတးဒီး ပထံၣ်ဘၣ်လၢခဲအံၤန့ၣ် အပှၤလၢအဆှၢထီၣ်တၢ်သ့ၣ်တဖၣ်န့ၣ် အကါဒုးလဲၤဝဲတန့ၢ်လၢၤဘၣ်. ခဲအံၤန့ၣ် ကဘၣ်ဆှၢဝဲဒၣ်လၢကသ့ၣ် နတၢ်ကၠိလံဒံးအဃိသတးန့ၣ်န့ၣ် ဆှၢဝဲလၢကသ့ၣ်ဒၣ်ကယဲၢ်န့ၣ် အတၢ်ကီတၢ်ခဲအိၣ်ဝဲဒၣ် ပကတဲလဲၣ်န့ၣ် အတၢ်ကီတၢ်ခဲအိၣ်ဝဲဒၣ် ဖးဒိၣ်ညါမ့ၢ်နီၤ. နကသ့ၣ်န့ၣ် ပှၤဒုးအီၣ်တၢ်လၢ ပကတဲလဲၣ် ပှၤဒုးအီၣ် လိၣ်ချံပျိာ်သၣ်ဒီး သံဖးရၣ်လံမ့ၢ်နီၤ. အဃိသတးန့ၣ်ဒီး ခဲအံၤန့ၣ် ကဘၣ်ဝံဝဲဒၣ်ဟုသးလၢကစၢ်, ဒီးပှၤခိးခါတခီ တၢ်ကၠိတခီဒီး ယဆိကမိၣ်သးဒီး ပုၢ်ဝဲၢ်ဒီးဒွးဘၣ်လီၤ. အဘီၣ်ထဲလဲၣ် အနါထဲလဲၣ် အတဘီၣ်ထဲလဲၣ် အနါထဲလဲၣ်ဟီဒီး တယၢၢ်ဘၣ်လီၤမ့ၢ်နီၤ. ပဟးဒီး ပတဝံတၢ်နီတမံၤ အတၢ်ကၠိဒီး ပနါတဘၢဘၢညါန့ၣ် နမ့မ့ၢ်လၢ ပှၤလၢအအိၣ်လၢ အဟါသ့ၣ်တဖၣ် ဒီးဝံဒီးတၢ် ပှၤခိးခါအီၤ ဒုးဆိကမိၣ်သးတၢ်နါထဲလဲၣ် ဒုးသုကသ့ၣ်ညါလီၤ. သုတယၢၢ်ဘၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲဝဲဒၣ် သုးက့သၢအတၢ်ကစီၣ်တကဲးဖိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဆူညါတခါ ပထံၣ်ဘၣ်လၢ TNLA သ့ၣ်တဖၣ်န့ၣ် စးထီၣ်လၢ စးထီၣ်ကဒါက့ၤဝဲဒၣ် ပကတဲလဲၣ်န့ၣ် 107ခိၣ် 1ဝး2နွံ အဒုးယၤရဲၣ်ကျဲၤအသီတဝီန့ၣ် ဖဲအစးထီၣ်ဖဲမဟါတနံၤလီၤ. နာ်က့ဒီး တနံၤ တနၤ မ့ၢ်တုၤလၢခဲမုၢ်ဆ့ၣ်အီၤဒီးကအိၣ်ဝဲဒၣ် 2နံၤ 2နၤ, ဒီးပထံၣ်ဘၣ်လၢတနံၤညါအံၤန့ၣ် အဝဲ ထီၣ်န့ၢ်ဝဲဒၣ်ပယီၤအတၢ်လီၢ်လၢနီၢ်ဆိၣ်ဖဲန့ၣ် ဒီးကၠီမဲ အခီပညီန့ၣ် ဝ့ၢ်သ့ၣ်တဖၣ်န့ၣ် ထီၣ်ဝဲန့ၣ်တဖှံၣ်တဝးလံမ့ၢ်နီၤ. ထီၣ်ဝဲန့ၣ်တဖှံၣ်တဝးအဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤဝါဃံ တမ့ၢ်ပယီၤခဲလၢာ်ဘၣ်မ့ၢ်နီၤ, မ့ၢ်အီၤလဲၣ်အဝါဃံလၢ အဟးခိၣ်အလါလဲသ့ၣ်တဖၣ်န့ၣ် ပထံၣ်ဘၣ်လၢတၢ် တနံၤညါအံၤန့ၣ် ပထံၣ်ဘၣ်လၢတၢ်ကၢလီၤလၢကျဲမုၢ်ပူၤန့ၣ် တဂၤ တဂၤ တဂၤန့ၣ် အတဲဝဲဒၣ်လၢခီပညီအိၣ်ဝဲဒၣ် 17 ဂၤ, တဲဝဲဒၣ်လၢ ခီပညီန့ၣ် ပှၤဒိၣ်န့ၣ်န့ၣ် ခီပညီခီၣ်ဆူက့ၤအသးမ့ၢ်နီၤ. နာ်က့န့ၣ် အခီၣ်ဆူအသးမနုၤဃိလဲၣ်န့ၣ် တနီၤနီၤဒီးကဘၣ်ဒိဘၣ်ထံး နာ်က့တနီၤနီၤဒီး စံးက့ၤဝဲတသ့လၢၤဘၣ်အဃိသတးဒီးခီၣ်ဆူက့ၤအသးလီၤ. တၢ်လၢပကတဲလၢ မ့ၢ်အီၤလဲၣ် အဝါဃံဒိၣ်န့ၣ် မ့မ့ၢ်လၢစ့ဒါစ့စံယ့န့ၣ် ဖးဂ့ၤလီၤန့ၣ် ပတဲသ့လီၤ. အဃိသတးန့ၣ်ဒီး အဝဲမ့ၢ်ဒၣ်တၢ်တခါလၢ ပကတဲ TNLA မၤဝဲတနံၤညါအံၤ, ဒီးတကးဒံးဘၣ်န့ၣ် ပထံၣ်ဘၣ်လၢ လၢတၢ်ဒုးတဘျီညါအံၤန့ၣ် အဝဲမါတလ့ PDF ဒီးပာ် PDF လၢအဂုၤအဂၤဒီးပာ်စ့ၢ်ကီး, အဃိသတးန့ၣ်န့ၣ် တၢ်ဒုးန့ၣ် လဲၤသးဖးချ့မ့ၢ်နီၤ, လၢအလဲၤသးဒံးချ့တဒံးဒံးအဃိသတးန့ၣ်န့ၣ် ပကွၢ်က့ၤလၢ မ့ၢ်ဝဲဒၣ်တၢ်မၤပျံၤမၤဖုးထီၣ်ဝဲဒၣ်ပယီၤ အခီပညီန့ၣ် အတၢ်ကသိး ပကတဲလၢ အဝဲန့ၣ်န့ၣ် DSA မ့ၢ်နီၤ Defense Service Academy လၢအဝဲန့ၣ် ပံၤအိၣ်လွံၢ်န့ၣ် မ့ၢ်ဝဲဒၣ်တၢ်တခါလၢ အမၤပျံၤမၤဖုးထီၣ်ဝဲဒၣ် ပယီၤ မီၤစိရိၤအသုးအဝဲၤလီၢ်ခိၣ်သ့ၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢတၢ်လီၢ်န့ၣ် ပကတဲသိးသၣ်ဘီမ့ၢ်ဂ့ၤ, မူကိမူမံ တၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဒီပူၤဒီပၤလီၤ. ဒီးလၢတၢ်ဒုးကဲထီၣ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢတၢ်ဒုးကဲထီၣ်ဝဲဒၣ်ဖဲ ခီပညီ 2 နံၤဒီးတနၤဘၣ်ကၢန့ၣ် ပထံၣ်ဘၣ်လၢ ကလုာ်ဒူၣ်ဖိလၢထးကီၢ်ပၤန့ၣ် အဝဲန့ၣ်ဒ်သိးလၢပယီၤအလါဘၣ်ဆဲးသယံၤ ဒ်သိးလၢအဝံစိာ်တီဆှၢသ့ၣ်တဖၣ်န့ၣ် သုတန့ၢ်ဒီးလိၤလိာ်အသးသုတချုးအဂီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် လၢ 2 နံၤဒီးတနၤ အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် မၤဟးဂီၤကွံာ်ဝဲဒၣ်ပယီၤအတိၢ်န့ၣ်သၢဘိ, ဒီးပယီၤန့ၣ် တၢ်စံးဝဲဒၣ်လၢအသံဝဲဒၣ်အါအါဂီၢ်ဂီၢ်, တၢ်ချုးန့ၣ်အကၠိအိၣ်ယကွၢ်ဒီး ပှၤဒိလီၤလၢတၢ်ဂီၤပူၤအိၣ်မးနီၤနီၤ, မ့ၢ်လဲၤကွၢ်လၢ ခေတ်သစ် Media ပူၤန့ၣ် အဝဲ ပကတဲလဲၣ်သံ လၢအဖိၣ်တနီၤသံလၢအီထီခိၣ်တနီၤ အီထီလၢ်တနီၤ, တနီၤနီၤသံဒီး ကအိၣ်ဒံးဒၣ်ကျိကန့ၣ်အိၣ်မးနီၤ. အဃိသတးန့ၣ်ဒီးမ့ၢ်ဝဲဒၣ် ပကွၢ်သးဆူမဲာ်ညါခီ တလါခံလါန့ၣ်မ့ၢ်တၢ်ဒိးန့ၢ်မး အဂံၢ်ဘါကအိၣ်ဆံးအါလဲၣ်, ကကဲထီၣ်တၢ်ဂံၢ်တၢ်ဘါဆံးအါလဲၣ်, ဒီးကကဲထီၣ်ဝဲဒၣ်တၢ်မၤလီၤပျံၤလီၤဖုးလၢ အဝဲန့ၣ်ပယီၤအဂီၢ်ဆံးအါလဲၣ်, လၢန့ၣ်တပၤနာ်က့န့ၣ် ပယီၤန့ၣ် ကဘီယူၤန့ၣ် လဲၤခးတၢ်ဒီနံၤဒီနံၤလီၤ. ဒီးဒ်န့ၣ်အသိးလီၤလၢ သုးက့ဃုခဲအံၤန့ၣ် ပထံၣ်ဘၣ်လၢ ပယီၤနာ်က့န့ၣ် ကဘီယူၤန့ၣ်ခးတၢ်ပူၤထံၣ်ပူၤထံၣ် အဲန့ၣ်မ့ၢ် နာ်က့န့ၣ် မ့မ့ၢ်လၢ ဒ်သိးခဲအံၤန့ၣ်လၢ AA ဒၣ်ဝဲန့ၣ်န့ၣ်လၢ မြောက်ပိုင်း ထးခီပၤဒီး ခးဝဲဒၣ်ကံကဲးလီၤ. တနံၤကဘီယူၤ jet fighter ယဲန့ၣ် လဲၤခးတၢ်ခံဘျီသၢဘျီလွံၢ်ဘျီယဲၢ်ဘျီယဲန့ၣ် နာ်က့ဒ်သိးအဘူးကတၢၢ်ဒ်သိးလၢ ဖၣ်ပူၣ်တၢ်ဒုးန့ၣ် ခဲအံၤတရှဲတလဲဒံးဘၣ်. အဃိသတးန့ၣ် ပယီၤန့ၣ် ဟဲခးတၢ်လၢမုၢ်နၤခီမးမးလီၤ. မုၢ်ဆါခီဒၣ်လဲာ်န့ၣ် ဒ်သိးလၢဆှၢန့ၢ်ဝဲဒၣ်အပှၤတၢ်အီၣ်သ့ၣ်တဖၣ် ကတုၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ပကတဲလၢ အဝဲသ့ၣ်တဖၣ် ဟဲခးတၢ်လီၤမးနီၤ. ပယီၤဟီဒီးပှၤတဲဝဲကဘီယူၤအသိကလၢာ်, နယနာ်လၢအသိကလၢာ် အိၣ်လီၤကစှၤလီၤလီၤ မ့ၢ်ကလၢာ်ဒုးလၢာ်တသ့ဘၣ်. ဘၣ်မနုၤလဲၣ်န့ၣ် ပကတဲ diplomacy အိၣ်တလံဒီးခိၣ်ချၢဒီဘ့ၣ်လီၤနီၤ. အဃိသတးန့ၣ်ဒီး ပကကွၢ်သကိးတၢ်အိၣ်သးဝဲန့ၣ် ဒီးပကပဲာ်ထံနီၤဖးသကိး ကဲဆူမဲာ်ညါန့ၣ် လၢ မီၤစိရိၤကလီၤပှီၢ်အဂီၢ်န့ၣ် နမူဒါနမၤတၢ်မနုၤသ့လဲၣ်, ယမူယဒါယမၤတၢ်မနုၤသ့လဲၣ်, ယအိၣ်မူန့ၣ် ယမၤတၢ်မနုၤကသ့ဒ်လဲၣ်, ဒီးယကကဲဘျုးဒ်လဲၣ်န့ၣ် အဝဲပကဘၣ်သံကွၢ်လီၤပသးဒီးပကဘၣ်မၤသကိးလီၤနီၤ. တၢ်ခဲလၢာ်န့ၣ် ပမ့ၢ်မၤသကိးန့ၣ် ကကဲဝဲတၢ်ဂံၢ်တၢ်ဘါ, ပမ့ၢ်ကွၢ်ဒိလီၤပသး ဒီးအဝဲကကဲဝဲဒၣ်တၢ်လီၤနံၤဘၣ်ဖးလဲၢ်လီၤမးနီၤ. အဃိသတးန့ၣ်ဒီး ပဝဲပှၤကညီဖိဒီး ပအိၣ်က့ည့ကါငါလၢမုၢ်ထီၣ်တနီၤ မုၢ်နုာ်တနီၤ, အဝဲန့ၣ်န့ၣ် တၢ်လၢ တၢ်ဖံးသကိးမၤသကိးန့ၣ် မ့ၢ်တၢ်လၢအရ့ဒိၣ်လီၤ. မ့ၢ်ကွၢ်က့ၤလၢ ပဝဲပှၤကညီကလုာ်ဟီန့ၣ် ပတၢ်အိၣ်မူန့ၣ် လီၤဂာ်က့ၤဒၣ်လၢ ပယီၤကိးလၢယံာ်ပဝဲခါန့ၣ် octopus, ပကတဲ octopus ဒီးလီၤဂာ်လၢဆွဲၣ်န့ၣ်နီၤ, အစုမုၢ်အါဘိ ခီၣ်မုၢ်အါဘိ, ဂာ်လၢတဒီးပံာ်ဒိၣ်ချံခါဒိၣ်တဒီးတနီၤတနီၤဒီးလီၤဂာ်လၢဆွဲၣ်, နမ့ၢ်အီၤလၢမုၢ်ထီၣ်လဲၤလၢမုၢ်နုာ် နမ့ၢ်အီၤလၢကလံၤထံးလဲၤကလံၤစိး, ဒ်သိးယၤနာ်က့န့ၣ် လီၤဂာ်လၢဆွဲၣ်ဘျီဘျီ တဒီးဘျီဘျီ ပ့လိာ်ပ့လၢလီၤ. အဃိသတးန့ၣ်ဒီး တၢ်လၢအဂ့ၤဟီဒုး ကအိၣ်ဝဲဂၤမံၤအမံၤန့ၣ် နတၢ်လၢအအၢဒီး ပကပျၢ်ဟ့ၣ်လိာ်ပတၢ်ကမၣ် ဒီးပကဘှီဂ့ၤထီၣ်လိာ်ပသး, ဒီးပကလဲၤသကိးဆူညါန့ၣ် မ့ၢ်တၢ်လၢအရ့ဒိၣ်လီၤ. ပှၤအၢန့ၣ် ပမၤဂ့ၤအမ့ၢ်သ့န့ၣ် ကမ့ၢ်ဒၣ်ပတၢ်ဂံၢ်တၢ်ဘါလီၤ. ပှၤဂ့ၤဒၣ်လဲာ်န့ၣ် ပမၤဂ့ၤအမ့ၢ်တသ့န့ၣ် ကကဲထီၣ်ပဒုၣ်ပဒါ ဒီးကကဲထီၣ်တၢ်လီၤဃံၤလၢပဂီၢ်န့ၣ် အဝဲပကဘၣ်ပာ်သူၣ်ပာ်သး ဒီးတုၤဒၣ်လဲာ်လၢ အဝဲန့ၣ် သုးမုၢ်ဒိၣ်အတၢ်သိၣ်တၢ်သီန့ၣ် တၢ်ဘျၢအိၣ်, နကဘၣ်အဲၣ်နတံၤသကိး, နကဘၣ်အဲၣ်နဒုၣ်နဒါ, နကဘၣ်မၤစၢၤအီၤ, ဒီးအပတီၢ်တုၤဒၣ်လဲာ်လၢ နတံၤသကိး အတံၤသကိးန့ၣ် ကဘၣ်ကဲထီၣ်လၢနတံၤသကိးစဲးနီၤ, ဒီးတကးဒံးဘၣ်န့ၣ် နဒုၣ်နဒါအတံၤအသကိးန့ၣ် ကဘၣ်ကဲထီၣ်လၢနတံၤသကိး, နဒုၣ်နဒါအပှၤသ့ၣ်တဖၣ်န့ၣ် နကဘၣ်စံယိၤအတုၤလၢအဝဲန့ၣ်န့ၣ် ကကဲထီၣ်က့ၤလၢနပှၤအဂီၢ် နသကိးအဂီၢ်န့ၣ်မ့ၢ်ဝဲဒၣ်နမူနဒါ, ဝဲပတၢ်ဟီဒုတမ့ၢ်လၢၤဘၣ်. ပတံၤသကိးဒၣ်လဲာ် ပထူဖျီက့ၤအီၤဒီး ကဲထီၣ်က့ၤလၢ ပဒုၣ်ပဒါ, ပဒုၣ်ပဒါဒၣ်လဲာ် ပဟ့ၣ်ဂံၢ်ဘါဒီး ကဲထီၣ်က့ၤလၢပှၤဂံၢ်ဆူၣ်ဘိမး, တၢ်သ့ၣ်တဖၣ်န့ၣ်ဒီး ပကဆိကမိၣ် ပဲာ်ထံနီၤဖး ဒီးပကမၤဂ့ၤထီၣ်အီၤသကိး တဂၤလၢတနၢၤလီၤ. တၢ်လၢ ပကတဲလဲၣ်န့ၣ် ကလၤကၤတဘ့ၣ်ဖးလဲၢ်န့ၣ် ပမ့ၢ်သးစၢၢ်ပၢတၢ်န့ၣ် ဖဲကလံၤဟဲဆိၣ်ဆၢကတီၢ်န့ၣ် ပကဘၣ်ဟံးဃာ်အီၤဂၤနၢၤဂၤနၢၤဝံၤမးဒီး ကကဲထီၣ်ဝဲဒၣ်တၢ်မၤတံာ်ဝဲဒၣ်ကလံၤအခံလီၤ. ပမ့ၢ်ဟံးဃာ်လၢအခိၣ်တဂၤ ပကွၢ်ဒိလၢခံတဂၤန့ၣ် ဟ့ၣ်လီၤကလံၤဟဲန့ၣ် တဘၣ်တဲလၢပစၢၤအီၤတဂ့ၤ, လဲၤတပျၢ်ကွံာ်လံ. အဃိသတးန့ၣ် တဟါညါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်သၢခါန့ၣ်လီၤ. တၢတခါန့ၣ်မ့ၢ်ဝဲဒၣ် သုးက့လွံၢ်တၢ်ဒုး ဒုးခဲဒုးဆူၣ်လီၤ. အဃိသတးန့ၣ် ပယီၤအဲၣ်ဒိးဟဲဟံးက့ၤဝဲဒၣ်လၢၢ်ဖးဒိၣ်. တၢ်ခံခါတခါန့ၣ် ဘၣ်ဃးလၢသုးက့သၢ အတၢ်ဟီၣ်ကဝီၤတၢ်ဒုးအကစီၣ်, ဒီးတၢ်လွံၢ်ခါတခါန့ၣ် အဝဲ TNLA ဖီၣ်န့ၢ်ဝဲဒၣ် ပယီၤ 17 ဂၤ, ဒီးအဝဲန့ၣ်န့ၣ် တၢ်ကစီၣ်အဂုၤအဂၤလၢယဟ့ၣ်ဂံၢ်ဘါက့ၤပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ လၢအဝဲဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးခု ဒ်ယတဲအသိးလီၤ. မၤထီၣ်အီၣ်ထီၣ် ဒီးဂ့ၤဒံးဘၣ်ဖိ ဒီးပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်အီၣ်တကူအီတလၢ တၢ်သၣ်ဝံၤလီၤဒိ, ဒီးအဝဲန့ၣ် ပကတဲလဲၣ်န့ၣ် တၢ်ဆိးက့ဆါဘီ, တၢ်မဲအံၣ်ပျံၤသွဲၣ်, ဒီးမ့ၢ်တခီန့ၣ် ပလဲၤလၢကၢၢ်ဝဲဒၣ်လဲာ်န့ၣ် ပကတိၤဒီးတၢ်ပၢ, ပလဲၤလၢတၢ်ပၢဒၣ်လဲာ်န့ၣ် ပကတိၤဒီးတၢ်ပၢန့ၣ်မ့ၢ်ဝဲဒၣ် တၢ်လၢယအဲၣ်ဒိးဆၢဂ့ၤဆၢဝါန့ၣ်လီၤ. တၢ်ဘျုး.